ဟဲလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤဒဲး, မ့ၢ်တကိးကညီဖိ လၢ ဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, အဝဲဒၣ်တနံၤညါအံၤတၢ်ကစီၣ် ကဲထီၣ်ဝဲအသးတခါလၢ ပတဲဒ်လဲၣ်လၢ တၢ်အိၣ်ဖှိၣ်လၢဘျီၣ်ဒိၣ်ပူၤ လၢรัฐสภา ဘၣ်လၢစီၤစီၤအိၣ်ဖှိၣ်, ဒီးတၢ်ဂ့ၢ်တၢ်ကျိၤန့ၣ် ဖျါထီၣ်ဝဲလၢပဒိၣ်န့ၣ် ကပျဲန့ၢ်ဝဲဒၣ်အမဲရကၤ ကသူအီၤဝဲဒၣ်သုးအကဘီယူၤပျီလၢဖးတၢ်တကပၤန့ၣ် ทัพเรือ ကဘီယူၤပျီ ချံဖးဒိၣ်ကဘီထံအတၢ်လီၢ်ဘၣ်ဃးလၢသုးအတၢ်လီၢ် လၢဘၤလမူဒီး ဖးငါ, အဃိသတးန့ၣ်လၢ opposition တကပၤန့ၣ် พรรคประชารัฐ တကပၤန့ၣ် အစီစီ သ့ၣ်တဖၣ်လၢဖးတၢ်န့ၣ် အဝဲသ့ၣ်တြီဝဲနၤဧၢ, တဲဝဲဒၣ် နက ခီတီလဲတၢ်ခိတၢ်သွဲလၢအလီၤဘၣ် အခါန့ၣ် 36%, နကဃ့လီၤဘၣ်တၢ်ခိတၢ်သွဲအဃိသတးန့ၣ် နကလဲၤခီတီလဲဒီးနထံကီၢ်တၢ်ဂၢၢ်တၢ်ကျၢၤတသ့ဘၣ်. အဝဲသ့ၣ်အိၣ်ဒီးအဖှဲးတဒူၣ်ယံၤဘၣ်ဃးလၢစီစီလၢ အဝဲဖးတၢ်တကပၤလၢဖးငါတကပၤမ့ၢ်နီၤ, တၢ်လီၢ်ဖဲန့ၣ်န့ၣ် သုးအကဘီထံအလီၢ်အိၣ်ဝဲဒၣ်ဖဲန့ၣ်တဘျုးတီၢ်, ဘၣ်ဆၣ်သနာ်က့အဝဲဒၣ် ကီၢ်အမဲရကၤန့ၣ် ဃ့သူဝဲဒၣ်ခံတီၤ, အဃိန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် ပဒိၣ်ဃီန့ၣ် တဆှၢထီၣ်ဝဲလၢတၢ်အိၣ်ဖှိၣ်အပူၤဒီးတဒုးသ့ၣ်ညါဝဲဒၣ် government မ့ၢ်တဒုးသ့ၣ်ညါဝဲဒၣ် စီစီသ့ၣ်တဖၣ်ဒီး opposition ဘၣ်. မ့မ့ၢ်လၢအပှၤလၢအဘၣ်မူဘၣ်ဒါပဒိၣ်ဖးဒိၣ်ဒီး ကသ့ၣ်ညါဝဲဒၣ်ကဒါယၢၢ် တၢ်ဂ့ၢ်တၢ်ကျိၤအဝဲအံၤန့ၣ်, ဒီး အဝဲသ့ၣ်တဲဝဲဒၣ်တပျဲဘၣ်နီၤ, နမ့ၢ်မၤဒ်န့ၣ်န့ၣ် ကဘၣ်ထံးဒီးတၢ်ဟးလိာ်ကွဲအလီၢ်, ဒီးနပှၤ foreigner သ့ၣ်တဖၣ်န့ၣ် ကလီၤစှၤဝဲဒၣ် ပှဲၤ percent လဲၣ် တသ့ၣ်ညါဘၣ်. ဒီးတၢ်လၢပအဲၣ်ဒိးန့ၣ် နကဘၣ်ကတိၤအီၤဖျိဖျိဖျါဖျါ, တၢ်ဂ့ၢ်တၢ်ကျိၤန့ၣ် နကဘၣ်ပာ်ဖျါထီၣ်ဝဲဒၣ်လၢတၢ်အိၣ်ဖှိၣ်ပူၤဒ်သိး ဘျီၣ်ကရူၢ်ဖိလၢအမ့ၢ်စီစီ လၢထံဖိကီၢ်ဖိဃုထၢအီၤန့ၣ် ကသ့ၣ်ညါဒၣ်ဝဲဒီးကပဲာ်ထံနီၤဖးသကိးဒၣ်ဝဲ, ကၠီၣ်တဲၣ်ကိးဝဲလၢဒးခီ, အခီပညီ ပဒိၣ်တမၤဒံးဘၣ်, ဒီးအဝဲတြီထၢထိဝဲဒၣ် တၢ်နီၢ်ကီၢ်န့ၣ် ဒီပုၢ်ဝဲၢ်နီၤ, တၢ်လၢ အမဲရကၤဟဲဃ့သူအီၤဝဲဒၣ် ကဘီထံအသန့ ဒ်သိးလၢကကၠီၣ်လီၤဒီးကဘီယူၤသ့ၣ် ဒီးကဟဲသုးဃီၤဒီးကဘီထံဒုးသုးသ့ၣ်တဖၣ်စ့ၢ်ကီးန့ၣ် အတၢ်ပညိၣ်ကဘၣ်အိၣ်ဝဲ, တၢ်ပညိၣ်လၢဝ့ၢ်မတၤတဂၤဖီခိၣ်လဲၣ်ဒုးပတသ့ၣ်ညါဘၣ်, လၢကီၢ်မတၤတဂၤဖီခိၣ်လဲၣ်ဒုးပတသ့ၣ်ညါဘၣ်. ဘၣ်ဆၣ် ဟါမၢ်ရှ့ၣ်မ့ၢ်တကမၣ်ဘၣ်ဒီး ကဘၣ်မ့ၢ်ကီၢ်ပယီၤလီၤ. တၢ်ဘၣ်မနုၤလဲၣ်လၢအပူၤကွံာ်န့ၣ် Donald Trump ခီ အဝဲဒၣ်ကွဲးလံာ်လၢမ့ၢ်အီၤလဲၣ်အအိၣ်, ကွဲးလံာ်လၢမ့ၢ်အီၤလဲၣ်အအိၣ်ဒီး တဲဝဲဒၣ်လၢ ပကထီၣ်နတၢ်ခိတၢ်သွဲပှဲၤပှဲၤလီၤ. ဘၣ်မတၤဒ်လဲၣ်, နထံနကီၢ်န့ၣ် မ့ၢ်ထံကီၢ်လၢအဒုးတၢ်ယၤတၢ်ဒီးပှၤထံဖိကီၢ်ဖိ, တမ့ၢ်ဒုးတၢ်ယၤတၢ်ဒီးပှၤထီဒါနၤဘၣ်. နမ့ၢ်ပဒိၣ်လၢဟဲလၢသုး, ဒီးမ့ၢ်အီၤလဲၣ်ခီန့ၣ် ပာ်ဖျါထီၣ်ဝဲအတၢ်ကပာ်ကဖၢလၢသး တဲဝဲဒၣ်လၢ အဝဲ သးခုဒိၣ်မးလၢ Donald Trump ကွဲးအိၣ်သကိးအလံာ်, အဝဲကွဲးဆၢကဒါက့ၤဝဲန့ၣ်လီၤ. အဝဲဒၣ်န့ၣ် တၢ်ဟီၣ်စးသံလီၤနီၤ. ဒီးတၢ်ဂ့ၢ်တခါအံၤ အကဘၣ်ဘျးစဲလီၤဝဲအသးဒီး ကီၢ်အမဲရကၤအသုးန့ၣ် ဃ့သူဝဲဒၣ်ကီၢ်ကၠီၣ်တဲၣ် အကဘီ တမ့ၢ်ဘၣ်နီၤ, အချံသန့လၢသုးအတၢ်န့ၣ် တၢ်လီၢ်ခံတီၤလၢဖးကၢ်န့ၣ်, ဒီးခီဖျိလၢပဒိၣ်န့ၣ် တပာ်ဖျါထီၣ်ဝဲလၢတၢ်အိၣ်ဖှိၣ်ပူၤဘၣ်, ဒီးပာ်ဖျါတသ့ဘၣ်ခီဧါ ကမ့ၢ် ကီၢ်ကၠီၣ်တဲၣ်ဒီးအမဲရကၤတၢ်ခူသူၣ်အခီဧါန့ၣ် ပှၤလၢသ့ၣ်ညါဆိဒၣ်န့ၣ် မ့ၢ်ဝဲဒၣ် စီစီလၢဖးကၢ်သ့ၣ်တဖၣ်ပာ်ဖှိၣ်ထီၣ်အသးဒီး ထီဒါဝဲဒၣ် ဒီးတကြၢးလၢပျဲဘၣ် တဲဝဲနီၤ. တၢ်အဃိသတးန့ၣ် ပမ့ၢ်တဲန့ၣ် အထံၣ်ဃုဝဲဒၣ်ခီ, ဘၣ်ဆၣ်သနာ်က့ ပဒိၣ်တပာ်ဖျါဘၣ်. အဝဲဒၣ်ပပဲာ်ထံနီၤဖးလိာ်ကွဲတကွၢ်ကါန့ၣ် တနံၤညါအံၤလီၤနီၤ, နၣ်ရံၣ် 10 လၢ ဘျီၣ်ဒိၣ်အပူၤ, တၢ်ဂ့ၢ်ဒံးဘူးကဲထီၣ်ဝဲအသးလၢတၢ်တြီတၢ်ဂ့ၢ်တခါအံၤန့ၣ်, တၢ်နီၢ်ကီၢ်န့ၣ် မ့ၢ်ဟ့ၣ်ဒုးသူဝဲဒၣ်ကီၢ်အမဲရကၤလၢ ကဘီဒုးသုးကကၠီလီၤ ဒီးကဘီထံဒုးသုးလၢကဟဲထီၣ်ထီၣ်အခိၣ်ဖဲန့ၣ်န့ၣ်, ယဆိကမိၣ်အမဲရကၤအတၢ်ကူၣ်ကဘၣ်အိၣ်ဝဲဒၣ်ဒီးမ့ၢ်အီၤလဲၣ်တမံၤမံၤ, အဃိသတးန့ၣ် တၢ်ဂ့ၢ်တၢ်ကျိၤဝဲတၢ်ဒုးစံၣ်တ့ၢ်တမီၣ်အံၤဒီးတၢ်သံတၢ်ပှၢ်တၢ်ဟးဂူာ်ဟးဂီၤလီၤဆီဒၣ်တၢ်ဖိသၣ် ဒီးကၠိသရၣ်သ့ၣ်တဖၣ်ဒီးပှၤသဝီဖိန့ၣ် ဘၣ်ထံးဘၣ်ဒိဒီးသံဝဲအဂၤအါဒိၣ်မး, အဃိသတးန့ၣ် အမဲရကၤဃီဒုးမ့ၢ် အိၣ်ဒီးတၢ်တိာ်ကျဲၤလၢကဘှါစဲက့ၤတၢ်ဂ့ၢ်တခါခါလၢတၢ်စုကဝဲၤဖီခိၣ်က့ၤဒုး ပတယာ်တဘၣ်ဘၣ်. သနာ်က့ opposition လၢအမ့ၢ်ဝဲဒၣ် พรรคประชารัฐ အဝဲဒၣ်န့ၣ်မ့ၢ်ဝဲဒၣ် ประวิตร วงษ์สุวรรณ အ พรรค တဂၤဃီဝဲဒၣ်လၢအဃ့ကဲ ကီၢ်ခိၣ်အဟးတကျၢၤဘၣ်ဒီး ပှၤတဒုးကဲအီၤနီတဘျီဘၣ်တဂၤန့ၣ် အဝဲဒၣ်အ พรรค တံၤတၢ်တဖၣ်အံၤ ဒီးအ พรรค အဖိသ့ၣ်တဖၣ်န့ၣ် တြီဆၢဝဲဒၣ်ပဒိၣ်လၢကပျဲတၢ်ဂ့ၢ်, ဘၣ်ဆၣ်သနာ်က့ ပမ့ၢ်ပဲာ်ထံနီၤဖးဒီးကွၢ်န့ၣ် တြီဝဲတန့ၢ်ဘၣ်နီၤ. အမဲရကၤဒီးကီၢ်ကၠီၣ်တဲၣ်အသုးမုၢ်ဒိၣ်မ့ၢ်မၤသကိးတၢ် ပဒိၣ်မ့ၢ်ပျဲန့ၣ် ပနၢ်ပၢၢ်တဘျီဃီလၢပှၤတြီန့ၣ် တမ့ၢ်တၢ်လၢအကီဝဲဒၣ်ဒိၣ်မး. ဘၣ်မနုၤလဲၣ် ပဒိၣ်အတၢ်စိတၢ်ကမီၤ အနီၣ်ဂံၢ်လၢကဘၣ်ယူၤထီၣ်စုဒီး အနီၣ်ဂံၢ်ပှဲၤက့ၤ, တၢ်လၢယိၤ အပဒိၣ်လိၣ်ဘၣ်ဝဲဒၣ်န့ၣ် မ့ၢ်ဝဲတၢ်ခိတၢ်သွဲလၢအသုတပှဲၤဝဲဒၣ် တုၤဝဲဒၣ် 36 မျးကယၤတဂ့ၤ. မ့မ့ၢ်ဒ်န့ၣ်ဒီး ပကပှ့ၤဝဲကီၢ်အမဲရကၤအပစ္စည်းအတၢ်ပီးတၢ်လီသ့ၣ်တဖၣ်န့ၣ် ပကဘၣ်ပှ့ၤလၢအပှ့ၤဒိၣ် ဒီးပမ့ၢ်ဆှၢတၢ်ဒီးကအီၣ်ပှၤလၢအပှ့ၤဒိၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်တၢ်ကစီၣ်ဒီးတၢ်ဟူးတၢ်ဂဲၤတဂီၤညါအံၤ ဖဲလၢဘျီၣ်ဒိၣ်အပူၤလၢကီၢ်ကၠီၣ်တဲၣ် ဘျီၣ်ကရူၢ်အိၣ်ဖှိၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဒီပုၢ်ဝဲၢ်လၢပှၤထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး သူၣ်တၢ်မၤနၢၤပှၤတၢၢ်န့ၢ်တၢ်ဆၢဂ့ၤ ပှဲၤဒီးတၢ်ယူးယီၣ်ပာ်ကဲအါဒိၣ်မး တၢ်ဘျုး.